ကဲ ဂီၤလၢအဂ့ၤ နံၤလၢအဂ့ၤနီၤ, ဒီပုၢ်ဝဲၢ်ဧၢ, လၢတနံၤညါအံၤ ဟဲတုၤလၢဒဲအီၤလံနီၤ, ဘၣ်ဟဲမၤပျီတၢ်လၢဒဲဒီးဒ်ပှၤ ဟဲဒီး စီၤကျၢၤမူဒီး ယတံၤဘီမူပၢ်နီၤ, ဒ်မူပၢ်လၢအံၤ ကွၢ်လၢကစၢၢ်ခီထံး စ့မးန့ၣ် ပကလဲၤဖဲးလီၤ တစဲးတမှဲၤလီၤ ကဖီတ့ၢ်အီၤ, အဝဲဒီးတၢ်မ့ၢ်ကိၢ်ထီၣ်လီၤ ပကဘၣ်မၤလၢဒဲခီထံးလီၤနီၤ, ပှၤ တၢ်ကိၢ်ဒိၣ်ဒိၣ်မၤတပ့ၢ်ဒိၣ်ဒိၣ်ယံၤဘၣ်, ပကဖီတ့ၢ်အီၤလၢဒဲဒီး အီၣ်ဒီးမၤပျီတၢ်ဒီးကဒံဒါန့ၣ်, ပကလဲၤလီၤ, အဝဲ OK လီၤ ကွၢ်ကွၢ်နီၤ, ဒီပုၢ်ဝဲၢ် လၢကၠီဘၣ်ဖဲးဒီးတၢ်ဒီးလံ, ဘၣ်ခါအံၤမၤတဘၣ်ဘၣ်, ကၠီဘၣ်ဖဲးတၢ်ဒီးလံ, အဝဲမ့ၢ်တိၢ်ဒီးပျိယူဖီလံနီၤ, ခဲပျိယူဖီလံ ဖီလံဝဲလဲၣ်, နီၣ်ဘၣ်တကိးအံၤ ကၠီဘၣ်မ့ၢ်ဖဲးတၢ်လီၤ, ကွၢ်လၢနကျဲ ယဒုးယမၤလံ အိၣ်ခိးအိၣ်ခိးတလါလါ တနံၤနံၤနကဟဲက့ၤ, ထံၣ်နၤနၤလၢ နီၢ်ခွဲးသ့ၣ် နီၢ်ခွဲးသ့ၣ် သူသ့ တၢ်ခဲပှၤတ့ၢ်နီၢ်ခွဲးသ့ၣ်တၢ်ခဲနီၤ ဒ်နီၤ, ပှၤကိးယဲလဲၣ်, ဃ့မဲဖီနီၤ. မၤကတ့ၢ်ဝဲနီၢ်ခွဲးသ့ၣ်ကတဘ့ၣ်ဒီး, အမ့ၢ်တ့ၢ်ပျးဒ်လဲၣ်. ယဲနီၢ်ခွဲးတဘ့ၣ်နီၤ, တၢ်ခွဲးနီၤ. ဝဲတဲဝဲတဆဲးကိးနဆဲးပျၢ်ဝဲနီၤ. ဟဲဖဲးဃုာ်ယဲန့ၣ်ဒီးနီၢ်ခွဲးတဘ့ၣ်တကဲနီၤ. တၢ်လီၢ်ဖဲလဲၣ်တၢ်လီၢ်ဖဲလဲၣ်န့ၣ် ပှၤသူဝဲဒၣ်ဃ့မဲဖီ, နီၢ်ခွဲး နီၢ်ခွဲး, ပကဲနီၢ်ခွဲး ဘၣ်က့ၤလိဃ့, လိဃ့ဘျီန့ၣ်, ဘၣ်က့ၤလိဃ့ဒီးတၢ်ကိၢ်ကျါ, မ့ၢ်တလီၤန့ၣ် နဘၣ်တီၢ်က့ၤယတၢ်မူယဲ, နပၢလီၤဖးဖးဝဲလီၤဆူဒီးကၠီ ဆါလီၤ. ဟဲပၢ်ဒီးစးလၢယဲ ပှၤကျီတၢ်မုာ်ကဲ, ပှၤတဂၤ, ပှၤတဂၤ, လဲၤအီၣ်ဘၣ်ကထံခံပီၤဒီး အဝဲအဂ့ၢ်ဆူလီၤညါန့ၣ်, တၢ်ဝဲလံ, ပှၤတဂၤအီၣ်ကထံပီၤခံကပီၤဒီး အဝဲအဂ့ၢ်ဆူလီၤနကွၢ်အံၤ, ကွၢ်, ကနၤ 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 ကနၤ, အဝဲနမၤပုၢ်စဲးဝဲန့ၣ်ဝဲန့ၣ်, ဝါ နကွၢ်မး, ဝါ ဆူလီၤလံ ဆူလီၤလံ ဆူလီၤလံ, တၢ်ဖဲးန့ၣ် နဘၣ်ဖဲးယဲ ဖဲးဃု, ကထံပီၤစံၣ်ထီၣ်လံနီၤ ကထံပီၤစံၣ်ထီၣ်, အိၣ် မ့ၢ်ပှၤတဂၤဖဲးတစဲးလံနီၤဝဲန့ၣ်. တၢ်အိၣ်ဃိဒီးတၢ်ဃူဒီးကဘၣ်လီၤဆီဝဲနီၤ. ဖျိးနသးသးလံအခဲအံၤသးဒံးဝဲလဲၣ်. တၢ်နမၤယါလီၤ, ကထံပီၤစံၣ်လၢာ်လံဧါလဲၣ်. တၢ်နမ့ၢ်ဖဲးခံဂၤသၢဂၤန့ၣ် မၤသးသိးတဲနံၤတဲအ့ဒၣ်န့ၣ် ကိၣ်ညါက့ၤနီၤ, မ့ၢ်ဂ့ၤတဂၤဒ်နီၤ. အဝဲမ့ၢ်တဲဒၣ်ယစုဟူဝဲ ဒ်မ့ၢ်တဲယၤန့ၣ်ဒီးပှၤ လၢ တနၤ မ့ၢ်ပာ်နီၣ် camera မဲတဂၤနီၤ. ထွဲမူကၠီစ့မးလံ. Camera မ့ၢ်တပာ်ယဲၢ်ဘၣ်ကျီဂၤကလဲၤဂၤကလဲၤဝဲန့ၣ်. အမ့ၢ်ပှၤတဂၤယၤဂံၢ်ဆူၣ်ဖးန့ၣ်လီၤပှၤ, ကွၢ်နကွၢ် န့ၣ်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 , ပှၤကနၣ်ကနၣ်ဝဲန့ၣ်, ဝဲန့ၣ်တဟါညါန့ၣ်မ့ၢ်က့ၤဒုးဝဲ, အဖိသၣ်မုၣ်က့ၤအီၣ်ခါဃ့ မ့ၢ်, ကွၢ်နကွၢ် ဘၣ်လံဧါဒဲး, ကထံၣ်ပှၤစုလၢာ်လံဧါဒဲး, နီၢ်ထွဲမုၣ်ဖီလီၤလံ, နီၢ်ထွဲမုၣ်ဖီဒီဒူၣ်နၤဧၢအံၤ, နီၢ်ထွဲမုၣ်ဖီ, နီၢ်ထွဲမုၣ်ဖီဒီဒူၣ်. တၢ်တခါန့ၣ်, တၢ်တခါန့ၣ် အကဲနီၢ်ကၠီၤဘံၣ်ပှၤကိးဒၣ်, နီၢ်ကၠီၤဘံၣ်, ယအိၣ်ဒီးအဖီ, အအံၤန့ၣ် အကဲလၢ်နီၤ, လၢ်အံၤ ပှၤကိးနီၢ်ကၠီၤဘံၣ်လၢ်, နီၢ်ကၠီၤဘံၣ်လၢ်အံၤအဖီနီၤ, ယပပာ်လီၤမးနီၤ, အဝဲကဲကသံၣ်မးနီၤ, ကသံၣ်, နီၤ ပကဟံးန့ၢ်ချ့ပပာ်လီၤလၢဃ့ဒီး မ့ၢ်နီၤန့ၣ် တၢ်တခါဝဲကဲပျီၤနၢအ့ၣ်အံၤ, ပျီၤနၢအ့ၣ် ပျီၤနၢ, ပျီၤနၢအ့ၣ်အဖီ, ဖီအိၣ်နီၤ, အဝဲန့ၣ် နအီၣ်န့ၣ်ဘၣ်ဃးလၢကလံၤယါအံၤ, အဝဲဒၣ် နအီၣ်ဘၣ်မး နအ့ၣ်နီမုာ်ယါ, ယပကဟံးအီၣ်ဖီမးနီၤ, အဖီယပကဟံးအီၣ်ဝံၤလီၤ ပကက့ၤအီၣ်လၢဒၢဧါ, ဖီဖီ ပှၤနီၢ်ကၠီၤဘံၣ်ဖးဒိၣ်တခိၣ်နီၤ, ပှၤနီၢ်ကၠီၤဘံၣ်ခိၣ်, နီၢ်ကၠီၤဘံၣ်ခိၣ်အံၤ, နီၢ်ကၠီၤဘံၣ်ခိၣ်ထူခံကျၢၤဒီး, အဝဲ ကသံၣ်တကိးကသံၣ်ဒီးဟဲပိာ်လီၤခံဝဲ, ယသၣ်ယသၣ်သၣ်အံၤ, အဝဲဒၣ် တၢ်တခါန့ၣ် ပှၤနၢအ့ၣ်သၣ်, ပှၤနၢအ့ၣ်သၣ်ဒီး, သၣ်အဖီ, အီ သၣ်အိၣ်လံဒီးဒ်နီၤ, သၣ်အိၣ်ဝဲသၣ်ကနၣ်, ဘၣ်ဘ့အီၤ, ဘ့အီၤ, ဘ့လံ ဘ့လံ ဘ့လံ, မ့ၢ်နီၢ်ကၠီၤဘံၣ်ခိၣ်န့ၣ် ပပာ်ဃာ်န့ၣ်အချံ, ကဘ့အီၤ, ဒီးယအံၤဖံအံၤ, တၢ်ကျါအံၤ, နအီၣ်န့ၣ် နအ့ၣ်နီ, နကလံၤထွဲပှၤညါလၢကလံၤဒိၣ်ကလီၤဒိၣ်, နအီၣ်ဘၣ်ပှၤ, အ့ၣ်နီဘိဘိလီၤ, နီၢ်ကၠီၤဘံၣ်အီၤတအိၣ်, ပှၤတၢ်အဝဲဒၣ် တၢ်အီၣ်ဆၢဖိလံ ဖဲဒၣ်ဒုးနံၣ်တခၢၣ်ပှဲၤလီၤနီၤ ပှၤ, တၢ်ကူၣ်အီၤလံ, တၢ်ကူၣ်အီၤလံ, တၢ်ကူၣ်အီၤလံ တၢ်ကူၣ်အီၤလံ, ပှၤ, ဟ့ၣ်လီၤဘၣ်, မၤပှဲၤလီၤ, ဟဲဖဲလၢခံခံဂီၢ်ဒီး လၢဂီၤလၢဟးဒီး, လၢဂီၤလၢဟးဒီး ကဲ တၢ်ပၠးဖဲက့ၤလၢကျဲလံ, ပကျီန့ၢ်ဝၣ်တကုာ်နီၤ, ပကျီန့ၢ်ဝၣ်တကုာ်, ဝၣ်ဘိဒီးပက့ၤကၣ်အီၣ်ထိၣ်ဂိၤဃံနီၤ, တၢ်ကိးညါဖဲကၠီအီၣ်ထိၣ်ဂိၤဃံ 1 ကံလိနီၤ, ဝဲနီၢ်ကၣ်ဘိဒီးဖးန့ၣ်လီၤ, နီၢ်ကၣ်ဘိန့ၣ်ကျီလၢခီၣ်ထံးတုၤလၢကတၢၢ်န့ၣ်ဝဲန့ၣ် နီၢ်ကၣ်နီၢ်ကၣ်နီၤ, ကျီနီၢ်ကၣ်လံ ဒီပုၢ်ဒီဝဲၢ်အံၤ, ပက့ၤကၣ်အီၣ်ထိၣ်ဂိၤဃံနီၤ, ထိၣ်ဂိၤဃံ ကဲ တၢ်ပၠးဒုးဝဲဒုး, တၢ်န့ၣ်ဝဲပကကၣ်, တၢ်န့ၣ်ပကကၣ်ထီၣ်ညါနီၤ, ကၣ်ထိၣ်ဂိၤဃံ, ပကကၣ်ထိၣ်ဂိၤဃံဘၣ်ဒီးဝဲ, ပကမၤလီၤဆီကဲမးနီၤ, ပကဆူ, ဖံတၢ်ကပကမၤလၢကဲက, အဝဲပကဆူလီၤဒီးဝဲ, ဖံတၢ်ဖံတၢ်ဖံတၢ်လီၤဒီးလံ, အဃိဖံတၢ်ထံလီၤနံၤညါ, ဒီပုၢ်ဒီဝဲၢ်ဧၢ, အဝဲပကဆူလီၤဒီးဝဲ, အံၤတၢ်ဆိကမိၣ်နီၤ, အံၤတၢ်ဆိကမိၣ်ဒီးဝဲ, တယီၤသ့သိနီၤ, တယီၤသ့သိဒီးနီၢ်ကီၢ်တပိၢ်နီၤ, တၢ်ညါဝဲပက, ဖံတၢ်ဒူၣ်လံ, ဖံတၢ်ဘိၣ်ဝဲလံ, ဖံတၢ်လီၤတၢ်လီၤဝဲ, တၢ်တဲလီၤဆီ, အဝဲနီၢ်ကီၢ်တပိၢ်နီၤ, နီၢ်ကီၢ်တပိၢ်ဒီးတယီၤသ့သိ, ဒီးအံၤတၢ်ဆိကမိၣ်နီၤဝဲ, အဝဲပကဖှူလၢထိၣ်ဂိၤဃံကျါဒ်အီၤန့ၣ်, အဝဲနီၢ်ကၣ်ဘိ, နီၢ်ကၣ်နီၢ်ကၣ်, ဘၣ်ကျီ, ဘၣ်ကျီန့ၣ်န့ၣ်နီၤ ကျီဘၣ်ဒံးဘၣ်, ကျီလီၤက့ၤကီးနီၤ, ဘၣ်လဲၤဟးကၠိတၢ်လီၢ်ခံတၢ် ဝဲဒ်, န မၤန့ၢ်တၢ်ကခံခီဒံးမး, မၤကၢ်ဝဲ, အိၣ်ကၠီပှၤသၢဂၤနီၤ တၢ်နံၤညါအံၤလၢဒဲးနီၤ. တဆၢဒီးတၢ်နၢမူနၢဆှီနီၤ နီၢ်ဂီၤတပိဒီးဝဲ, နီၢ်ဂီၤတပိဒီးတယီသံသိဒီးအံသၣ်ဆိကမိၣ်, အဝဲပဆံးဒံးလၢဆံးပျဲဝဲ မ့ၢ်အိၣ်တက့ၢ်လံနီၤ, ဘၣ်ကၢ်ဘၢဘၢ တၢ်လၢထီၣ်ဃ့န့ၣ် ဘၣ်ကၢ်ဘၢဘၢလီၤ, ကၢ်လၢဘီဟု ကဲ တၢ်ဒုး, ပဆံးဒုး ဘျဲးလံနီၤ, အဝဲပကဃးလီၤ ယတၢ်ဆိကမိၣ်ဒီးဘၣ်ကီၢ်ပြးလံ အဝဲဒၣ်, အဃးလၢကံလီၤမး, ကိးဘျီကိးဘျီန့ၣ် ပကၢ်တမံၤတၢ်ဘျီ ပကၢ်လၢအဝဲစ့စ့လီၤဒ်နီၤ, ဆံးဒီးနီၢ်ဂီၤတပိၢ်, ယီသံသိ ထီၣ်ဂုာ်ဃံမး ထီၣ်ဂုာ်ဃံပှၤ, အဝဲကၢ်လၢဝဲကဘၣ်လီၤအီၣ်လီၤအီၣ်လီၤ ဒီပုၢ်ဒီဝဲၢ်ကွၢ်, တၢ်လၢထီၣ်ဂုာ်ဃံန့ၣ် မၤကၢ်ဘၢဘၢလီၤ. မ့ၢ်က့ၤလီၤမ့ၢ်လီၤကဖးန့ၣ် မၤကိၢ်ဝဲ ပှၤနီၢ်ကၢ်တဘိတဘိအါယၤယၤဝဲ, ဒ်လီၤ, ပှၤတၢ်အံၤဘၣ်ကၢ်နီၤ, ကၢ်နီၤ, ခံကၢ်ကဲလီၤ. စၢ်မံၤဘျဲၣ်, တကျၢၤ, မၤလၢအကဘျံးတဘ့ၣ်ကဲလီၤ, တဘ့ၣ် တမၤတထးဝဲလီၤ. ကဲ, ဒီပုၢ်ဒီဝဲၢ်တကၢ်လံနီၤ, ကၢ်လံ, မၤသီတကၢ်လီၤ. ထီၣ်ဂုာ်ဃံကၢ် ထီၣ်ဂုာ်ဃံကၢ်နီၤ, စးလၢဒိတၢ်မူန့ၣ် ကၢ်ထီၣ်ဂုာ်ကၢ်နီတဘျီဒံးဘၣ်, တၢ်တနံၤညါလီၤဒံး. ပှၤတလိၣ်ဖးန့ၣ်ဒီး, ဘူၣ်လီၤတီၤလီၤဟီၣ်ခိၣ်လုၢ်ဟီဒီး ဒိၣ်တစဲး, ဘၣ်တၢ်ဟးသီၣ်တခါမနုၤ, လီၤဟး မၤအကဘံၣ်တဘ့ၣ်ကဲလီၤ. ကၢ်ထီၣ်ဃံယၤ, ကဲ, တၢ်ဘျၢဒံးခံကၢ်နီၤ ခံကၢ်ပကကၢ်လီၤ တၢ်ဘျၢဒံး. ယကျဲဖဲန့ၣ်တနီၣ်ပ့ၤဘၣ်လံဘၣ်န့ၣ်, ဖဲန့ၣ်လဲၣ် ဖဲမ့ၢ်အိၣ်ခိၣ်န့ၣ် ယအိးထီၣ်မးလီၤ, ဃးဘၣ်တၢ်ခါအံၤ, ဘၣ်ဃးယၤ, ဘှဲလီၤဝဲနီၤ, ဟဲလၢမူလီၤ, ဟဲမူလီၤ, ဟိ, အိၣ်ဝဲ ကးတၢ်ဘၢဘှဲလီၤဝဲဒၣ်နီၤ, ဘၢလီၤ. အဝဲဒုးပကၣ်တၢ်ဒုး ဘီလီၤအီၣ်လီၤအီလံနီၤ, တပျၢ်ဝဲဒုးဘၣ်ဒီးကကဲထီၣ်, ဝဲနကွၢ်နီၤ တၢ်ကံၣ်ကၣ်အံၤနီၤ, ဝဲလီၤတ့ၢ်ဝဲဒၣ်, ဘၣ်ခိးပျၢ်ဝဲဒၣ်ဘၣ်နီၤ, မၤဝဲမ့ၢ်ဘိးကဲ, ဆီ က့ၣ်, အဝဲဒုးထံဆးလီၤ, ကဲယတၢ်ဆိကမိၣ်ဘၣ်ကွၢ်အဃိဝဲန့ၣ်, ပှၤဘၣ်စံးဘျုးလီၤကဲ, ခွံခွါဒီးခွံခွါ, ယတၢ်ဆိကမိၣ်မၤလၢ်ကဲ, ဘၣ်ကွၢ်ယတၢ်ဆိကမိၣ်ဘၣ်, ဖျိဝဲလဲၣ်, ဖျိဘၣ်, လၢပအီၣ်မ့ၤမ့ၢ်ဝံၤ, ပအီၣ်မ့ၤမ့ၢ်ဝံၤအဂီၢ် ဘၣ်ကျီတကွံာ်တၢ်တဖုဂၤသ့နီၤ, တကွံာ်တၢ်အိၣ်တဖုဖုညါ ဘၣ်ကျီနီတဖုဂၤဘၣ်ဒီး ဘၣ်က့ၤလီၤကၠီတံၢ်ခံတံၢ်, ကွံာ်တကွံာ်တလၢလံခီၣ်ထံး အဝဲဒၣ်ပကၣ်တၢ်မံလီၤ, ပကအီၣ်မ့ၤနီၤ, အဝဲဒီး ပဟဲလၢဒဲမး ပဟဲလၢဒဲလီၤ, ကၣ်ဖီဝံၤလီၤဒီး တမုၢ်ဖါတံၢ် ပကအီၣ်ခံဂၤသၢဂၤလွံၢ်ဂၤ, ဘၣ်မၤတကိးကံလၢ်တဘ့ၣ်နီၤ, ပဘၣ်ဒီးကလီၤတံၢ် အဝဲအံၤကိၢ်ကိၢ်လၢလၢပှၢ်ကိၢ်တံၢ်နီၤ, ကိၢ်တံၢ် ကိၢ်တံၢ်ပှၢ်ကိၢ်ကိၢ်ဝဲ, ပှၢ်နီၢ်ကၣ်ကိၢ်ဒီဘိဝဲမၤတပ့ၢ်တဘၣ် ဘၣ်လံနီၤ, ယန့ၣ် ယသ့ၣ်ညါကဘံဘံ ယသ့ၣ်ညါဒ် ယသ့ၣ်ညါကဘိကဘိမး, ကဲ ဒီပုၢ်ဒီဝဲၢ်မုၢ်ဖါတံၢ် မ့ၢ်ကွၢ်ကွၢ်နီၤ တၢ်ပျၢ်ဒီးဖီတံၢ်ဒီးမံ ကဲ တၢ်ပျၢ်ဒီး အဝဲပကအီၣ်မ့ၤလီၤ, တၢ်န့ၣ် ထိၣ်ဃံကၣ်နီၤ, အီၣ်မ့ၤ တနံၤညါအီၣ်မ့ၤ, ဘၣ်ဒီး အဝဲဒၣ်ယတံၤဖးဒိၣ်လ့ဆီ အဝဲဒၣ် အဝဲဒၣ် ယတံၤဖးဒိၣ်လၢလ့ဆီလီၤ, ဘၣ်တကိးဝဲ, ဘၣ်တကိးမ့ၤဝဲ, ဘၣ်တကိးလီၤ ပသူၣ်ခုသးမုာ်, မုၢ်နံၤတနံၤညါန့ၣ် မုၢ်နံၤသးဖှံ, မုၢ်နံၤသးဖှံဒိၣ်, ကဲအီၣ်လီၤအီၣ်လီၤ တၢ်မၤဒိၣ်အီၣ်လၢယိၤလၢဘူဘၣ်တကိး အီၣ်ဘၣ်တကိးပှၤကွၢ်ဒဲးနီၤ, တနံၤညါဒ်အကဲဝဲပဂံၢ်ပဘါလီၤမး တနံၤညါ, တနံၤညါအံၤကဲဝဲဒၣ် မုၢ်နံၤပဂံၢ်ပဘါလီၤ အကဲမုၢ်လွံၢ်နံၤ, မုၢ်လွံၢ်နံၤ, မုၢ်လွံၢ်နံၤ, မုၢ်လွံၢ်နံၤလီၤ, အံၤမုၢ်လွံၢ်နံၤ, အံၤန့ၣ်မုၢ်လွံၢ်နံၤ ယၤမုၢ်လွံၢ်နံၤ, မုၢ်လွံၢ်နံၤခံဂၤလီၤတၢ်ခံဂၤ, ပှၤဝံၤမးဒီး, ပှၤမုၢ်လွံၢ်နံၤယိဝဲ, ကဲလီၤ, ဘၣ်ကနၣ် ပှၤမုၢ်ပှၢ်တၢ်တဲဘျီဘျီဘျီ, မၤတဘၣ်ယၤ, ဖံတၢ်ထံၣ်ဝံၤမး, ပှၤလီၤအီၣ်လီၤအီၣ်ယၤဝဲ, ပှၤဝံၤမး ဝံၤမး, ဆိကမိၣ်လၢယတံၤတဲထီၣ်ဝဲလံဆီဂီၤဘၣ်ဃီဒီး ယၤတဘၣ်, ယမ့ၢ်ဘၣ်ဒုးပှၤ, ယတံၤဒုး ယတံၤဒုးဟဲထီၣ်လံဆီမးမးလီၤ ယသ့ၣ်ညါ တၢ်မၤလၢ ယဆိကမိၣ်ဘၣ်မး, ကဟဲအီၣ်မ့ၤတပၤ ယဆိကမိၣ်ဘၣ်, အီၣ်မ့ၤတပၤဒုး, ပှၤသးခုဝဲ, ပှၤတၢ်အံၤ, ပအိၣ်လံဆီဂီၤ တၢ်ကီတၢ်ခဲအါတပှၢ်တၢၢ်လီၤ မၤတဘၣ်, ဘၣ်, ယကနဲ, တၢ်ကီတၢ်ခဲအိၣ်ပူၤထံထံ, ယကနဲယိၣ်က့ၤ, ဖဲ, က့ၤကၠိဖဲဒီး, လီၤလၢ, ဖါတံၢ် ယတံၤဒိၣ်သ့ၣ်ညါလၢၤ, ယတံၤဒိၣ်သ့ၣ်ညါဝဲလၢာ်လံ, တံၤဒိၣ်မၤဘၣ်လီၤ, ယတံၤဒိၣ်မၤဘၣ်လီၤ, ယတံၤဒိၣ်, မ့ၢ်အိၣ်လၢသ့ၣ်လိၤယမၤဘၣ် မ့ၢ်အိၣ်လၢ, အိၣ်လၢ လ့, လ့ကဒုလၢ်လီၤ, အိၣ်လ့ကဒုလၢ်, မၤဘၣ်လီၤ, ယတံၤဒိၣ်, ပမ့ၢ်ဖီၣ်သးစုန့ၣ် လဲၤမၤပြဲလီၤ, မၤလိကိး, ဖီၣ်သးစုန့ၣ်, မၤဝဲနံၤဝဲတနီၤ, ကနံၤဝဲတနီၤ ဆိကမိၣ်တၢ်ယထံၣ် ယထံၣ်အဒၢလီၤတဲာ်, ထံၣ်အဒၢလီၤတဲာ်, တၢ်ဖီခိၣ် တၢ်လီၢ်ဖီခိၣ်ယၤ, ယလဲၤတုၤနီတခီ, လဲၤတုၤဘၣ်ယၤ ယလဲၤတုၤနီတဘျီယဘၣ် ယထံၣ်လၢပှၤပိာ်ထီၣ်သ့ၣ်ဝၣ်ဒီး အဝဲကိးကံလၢ်လီၤ, ကိးကံလၢ်ယပှၤ ကိးကံလၢ်ဘီဘီလီၤဒ်အံၤ, ကိးကံလၢ်ဘီဘီပှၤ, အဝဲ တၢ်အိၣ်ဃံကးနီၤ, ပီကးမၤရ့မးယိၤတဲ, မၤရ့နဖၢတကံနလၤဝဲ, သွး, မ့ၢ်သ့ဘၣ်မၤဝဲ ဖိသၣ်လဲၤထီၣ်တကိးလၢဝဲဒၣ်, လဲၤထီၣ်တကိးလံခီၣ်ထံး, အီစတြ့လယၤ, ပဲာ်မုၣ်နမ့ၢ်ထံၣ်ဖါတံၢ်ဘီအီၣ်ထိးဃ့ဒီးပှၤ, ဖးဝံၣ်ညါပဲာ်, ဖံတၢ်ထံနီၤ, အမံၤယါန့ၣ်တဲ, နသ့ၣ်ဆိဝဲ, အီလၢဝဲ, အီစတြ့လယၤ, နီၢ်ကၠီပရံ, နီၢ်လၢဖီ, နီၢ်ကၠီ နီၢ်လၢဖီနီၢ်ကၠီ, မ့ၢ်, နီၢ်ကၠီမ့ၢ်အိၣ်ဝဲလၢ အီစတြ့လယၤကျါန့ၣ် အဝဲဒၣ်, အီစတြ့လယၤန့ၣ်အဝဲ, ဖါတံၢ်ဘီအီၣ်တၢ်အိၣ်ဃ့ဝံၣ်မး, ဘၣ်လၢဘိက့ၤဟဲက့ၤလီၤဟးလၢဘိက့ၤလၢနူၤပူၤလၢလံခီၣ်ထံးန့ၣ် မုာ်မး ဖါတံၢ်ဘီတဘျီညါ ကၠီပှၢ်ဒုးတၢ် ဖိဒိၣ်ကၢ်လံၤသ့ၣ်ညါဝဲလံ, က့ၤအီၣ်ကၠီပှၢ်လီၤ တၢ်မၤအါထီၣ်လီၤယဲ, ပှၤဝံၣ်မးဒီး, နပာ်ကၠီပှၢ်အါပ့ၢ်ဘၣ်, သူၣ်အီၣ်ယဖိလံၤတၢ် သူၣ်အီၣ်တကွံ သူၣ်အီၣ်တၢ်ဒီးတၢ်လၣ်, ဘၣ်သူၣ်အီၣ်ယဲလီၤ, တၢ်ကၠီပှၢ်ညီဘၣ်ခိးဒဲ, ခိးဒဲလီၤ ခိးတကွံ ခိးပနွဲၣ် ခိး ထူရံယၤ, တူၢ်နံၤ ဘၣ်ခိးကါအံၤ, ဘၣ်မၤဘၣ်အီၣ်ကါန့ၣ်, တၢ်ပာ်လၢခံလၢပျၢၤန့ၣ်, ပှၤဝံၣ်မးနီၤ, ဘိၣ်သးဆၢန့ၣ် တၢ်အီၣ်တၢ်အီဒီး, တဲတၢ်မၤ, ယပမ့ၢ်တဲဒၣ်, မ့ၢ်အိၣ်ခိၣ်တကွံတၢ်မနုၤသး, ဝဲဒၣ်ဖိလၢပှၢ်ဘၣ်ဒီး, အဃ့, အဃ့ဒ်, တၢ်ဖးယံၤတၢ်န့ၣ် တၢ်ယံၤလဲၣ်, ပှၤဝံၣ်တံၢ်, ဒီပုၢ်ဝဲၢ်အိၣ်လၢအီစတြ့လယၤန့ၣ် ပှၤအံၤ, ဟဲက့ၤဟးလၢနူၤပူၤတလီၤကျါလၢလံာ်ဆီဘျီဘျီနီၤ, ဟဲက့ၤဒီး ဟဲက့ၤဟးလၢတလီၤကျါ, ဟဲက့ၤဟးလၢ, သရၣ်မုၣ်တၢ်ဒ့ကိး အိၣ်ဘ့ကျိၤန့ၣ်, မ့ၢ်နီၢ်တဆိနီၢ်တညါ, တၢ်ဒ့ညါ, ပှၤတနံၤညါနီၤ, အီၣ်ဘၣ်မ့ၤအဝဲတံၢ်ဂၤနီၤ ဆိကတၢၢ်တဘျီဘၣ်အံၤနီၤ, မ့ၢ်ဝဲ, ယတံၤဒိၣ်ဒီး, ယတံၤဒိၣ်ဒီး ယတံၤဒိၣ်ဒီး ယအဲၣ်ဒိၣ်ဒီး အဝဲ, ဟဲထံၣ်လိာ်သး, ထံၣ်လိာ်သးဒီး ပတဲကျီဒီး မ့ၢ်ဒီးဖိဒိၣ်ကၢ်လံၤ အဝဲဒုးပှၤတဲဒၣ်, ဝဲကါလၢကိးဝံၤဒံးလၢ, ဝဲဒုး, လီၤတံၢ်ဝဲန့ၣ်, ပအိၣ်လၢဒဲဒီး တၢ်ကီတၢ်ခဲအိၣ်ဝဲကဲတမံၤ, အိၣ် အဝဲ, ဝဲကါလၢကိးဝံၤဒံး, ဝံၤမးဒီး, အိၣ်လၢဒဲလီၤဒီး, ထံၣ်သးမုၢ်ဖါတံၢ်, ဖါတံၢ်အိၣ်လံဆီဒီး, ပှၤသးခုဒိၣ်ကတၢၢ်, သးခုဒိၣ်ကတၢၢ် မုၢ်ဒိၣ်ဒီး, ဝဲဒၣ်တဲဒၣ်အီၣ်ဒီးဝံၤဒီး, ဘၣ်ကါလၢ, မၤလိလီၤ, လၢမၤလိလီၤ, တၢ်, အဝဲ, ဘၣ်ခးဘၣ်ခး, အဝဲဒၣ်ထံသ့ၣ်နိသ့ၣ်မး တၢ်လီၢ်ဝဲထံသ့ၣ်နိသ့ၣ်လီၤကွၢ်, တၢ်ကီတၢ်ခဲအိၣ်တပှၢ်က့ၤ, တၢ်လီၢ်ခါန့ၣ်နီၤ, လိၣ်ထံလီၤ, ပှၤထံ, ခူၣ်မ့ၢ်တထီၣ်ဘၣ်, ထီၣ်ဘၣ် ကဲထီၣ်ဘၣ်, ထံထံဒိၣ်ဘၣ်ဝဲ, ဘၣ်လၢ, မူခိၣ်မ့ၢ်စူၤလီၤပြဲးထံထီၣ်ယလီၤ, အချ့ယလဲၣ်, မူခိၣ်မ့ၢ်စူၤလီၤ တဝီခံဝီသၢဝီန့ၣ်, ပှၤဝံၣ်မးဒီးဝဲ, ဝံၣ်မးနီၤ, ကဲ, လၢညါဖဲအဃိ, ဖဲဃုကျီကျီတၢ်ကိၢ်ထီၣ်မုၢ်ထူၣ်ထီၣ်န့ၣ်, ဖဲသၣ်ထံဒီး, အဃိဆၢမး, တဖံတၢ်ထံနီၤ, တၢ်ဘျုးလီၤဖိ, ပဟဲအိၣ်လၢတီၤလၢဒဲအံၤ ပှၤလၢတၢ်လူၢ်တၢ်ကွၢ်လီၤပှၤ တၢ်ကီတၢ်ခဲအါ, ညၣ်တၢ်လီၤဝဲဒၣ်, ပနၢ်ဟံၣ်ပမၤအီၣ်တၢ်လၢတီၤလၢဒဲလီၤ, မၤဘၣ်ယွၤဒီး, ပဘၣ်မၤ, ဘၣ်လူၤပျၢ်ဒီးမိၢ်ပၢ်လုၢ်လၢ်မးတဲဝဲဒၣ်, ပှၤဝံၣ်မးဒီး, ဘၣ်လူၤပျၢ်မိၢ်ပၢ်လုၢ်လၢ်လီၤဝဲဒၣ်, ထီၣ်ဃုန့ၣ်ကအီၣ်ဝံၣ်မးနီၤ, နအီၣ်ဝံၣ်ယဲဘၣ်ဘူၣ်အီၤက့ၤနီၤ, အီၣ်ဝံၣ်တဘူၣ်ဘၣ် ဟးဃုအီၣ်ဘၣ်ဒီးဝဲဒၣ်, ဒီးပဘူၣ်က့ၤတဘျီခီန့ၣ် ပမၤတပှၢ်က့ၤ, ပမၤတပှၢ်လၢ, တၢ်ဘျီညါ, န့ၣ်ဘၣ်ဘူၣ်, အတမနုၤဘၣ် နမၤသ့ဘၣ် ဘၣ်နီတမံၤ, စ့လီၤဘၣ်ကိၢ်ဘၣ်ဂီၤအိၣ်ဘၣ်, အိၣ်, လၢတီၤလၢဒဲဒ်အံၤဧါ, သူၣ်အီၣ်ခုၣ်တံၢ်နွဲၣ်တံၢ်, သူၣ်အီၣ်ဒီးတကွံ, တအူလီၤဒီးဘုခ့, ဒၣ်ကၠွါကွၢ်, ဖါတံၢ်ဘီ, ကွၢ်မး, ဘုခ့တၢ်လီၤစဲၤလီၤ, ဘၣ်တၢ်ခဲအိၣ်ဘၣ်, မၤ, မ့တမ့ၢ်လူၢ်ခ့တၢ်လီၤစဲၤမးမးဒီး, ဟဲအီၣ်မးမး, မၤမူတၢ်မူယဲၢ်ဒၣ်, မူတၢ်မူကဲ, မူတၢ်မူ, ပဒိၣ်ခွါတ့တယၤကမၤကဲဝဲ, ပမၤ, ကဲ, ဝဲပှၤဒီးပှၤလီၤ. အဝဲတၢ်ပျၢ်ဒ်အဝဲထိၣ်ဃ့န့ၣ်ဝါလီၤလၢပလီခီလၢပျီၢ်အံၤမး, ပတဲလၢ အဝဲကသူထံဖိနီၤ ဘၣ်ဃ့လၢလၢပျီၢ်လီၤဝဲန့ၣ်, မၤလီၤအံသၣ်ကဲဒ်န့ၣ် ကဲအိၣ်တကံဒီး မ့ၢ် လီၤကၢ်လံ အံသၣ်လီၤကၢ်လံ အံသၣ်ကဲဖိဒီးအိၣ်န့ၣ်, လၢတိၤလၢဒဲတဘျီဘျီန့ၣ် ပှၤပဒိၣ်သးမုၢ်အဘၣ်တံၢ် ပဘၣ်သးခုမး, အဝဲပမုၢ်အဘၣ်တံၢ်န့ၣ် ပဝဲဒၣ် ပဟဲလၢအဒုကဒုလာ်လီၤမး, ပဟဲအိၣ်ဒၣ်အံၤ ပဟဲအိၣ်လၢအဒုကဒုလာ်လီၤ, လၢပျၢၤသးအီၤ ပဟဲဖီအီၣ်လၢတိၤလၢဒဲတဘျီဘျီဒီး အဝဲဒၣ် အဒုဝဲသးဖှံယံၤမး သး ပှၤဂံၢ်ဘါထီၣ်ယံၤ, အဃိန့ၣ် ပအိၣ်လၢပှၤကျါအံၤ လၢပှၤကျါလီၤ တၢ်ကီတၢ်ခဲအါ တၢ်ကီတၢ်ခဲအါ နဒၣ်လၢပှၤဝံၤ အဝံၣ်ဘၣ်ထွဲဒီး ဝံၣ်ပှၤ ပှၤ နီၢ်ဒိၣ်နီၤ ဝံၣ်မး စဲးမ့ၢ်အိၣ်လၢဟံၣ်န့ၣ် အီၣ်ညါစဲးမ့ၢ်တဲ အီၣ်မ့ၢ်ဝံၣ်ဒိၣ်ဒိၣ်ဘၣ်, ယတဲနၤ မ့ၢ်ညါယၤ လၢလၢပှၤဟံၣ်, ပှၤဟံၣ်လီၤဘဲထီၣ်ကဲးကဲးနၤလၢကစၢ်ကျိာ် ပတၢ်နဟးပှၤဟံၣ်နီၤ အိၣ်ဒီးပှၤဟံၣ်ကစၢ် အဒိအနၢ်ယဲ, ပှၤဒိၣ်အနၢ်ဝဲ, အဖီမ့ၢ်အိၣ်လီၤဒီး အမၤလီၤဝဲဒံးဘၣ်, ညၣ်အုၣ်ထံ, တၢ်ဒုးအမၤသးသူလၢ်နီၤ, အီၣ်တမီဝံၣ်ခံမီဝံၣ်အီၣ်, ယဆိကမိၣ်လၢသးအိၣ်ဒုးမၤထံ ယမ့ၢ်က့ၤကီယကအီၣ်ဘၣ်ဃီဒံးဧါ တၢ်ဆဲးကမၤလၢဝဲဒၣ်န့ၣ် မုၢ်တနံၤ ယက့ၤလၢလီၤအီၣ်ဘၣ်ဃီဒီး တဝံၣ်ဘၣ်နၤဒိ, လီၤဆီနဟးအီၣ်တမုာ်ဝံၣ်မး, နဟးအီၣ်တၢ်ပှၢ်ဝံၤလီၤဝံၣ်မး, လၢကျဲမုၢ်ခံ, ဘုဘီကိးကျါန့ၣ် ပ့ပ့ပ့ဧါ, မၤပရိဘၣ်, တဲလၢဒ်, တနီၣ်ထးဒိ, တဒီအုၣ်န့ၣ်, အီၣ်အံၤပတဲ, ဝံၣ်ကိးထံမ့ၢ်ဧါ, ဝံၣ်ကိးထံ, ထံအီၣ်တဲယၤ, ဒိၣ်ဒီး, လီၤကၠိ, နတၢ်လီၤကၠိလီၤ, နလၢ, လၢဝံၤဒီး, တဘျဲးလီၤ, ပှၤတဲနၤအီၣ်ဝံၣ်, နဟးလၢပှၢ်ကျါနလီၤဘဲဒိၣ်နအီၣ်မ့ၤဝံၣ်, အီၣ်မ့ၤဝံၣ်, လၢညါခါန့ၣ်အဒိ, အဝဲ, ပမၤ, ဒ်သိးလၢပဟးကွၢ်တၢ်အိၣ်သးတဂ့ၤတၢ်န့ၣ်, ပကွၢ်ပဘၣ်ထီၣ်ကစၢၢ် ပကျီန့ၣ်ဝၣ်မီဝံၤလီၤ, ဘၣ်ထီၣ်ကစၢၢ်နအီၣ်မ့ၤဝံၣ်မး, အီၣ်ဝံၤ, မၤလၢဝၣ်မီ, ထီၣ်ကစၢၢ်ဘၣ်ထီၣ်ကစၢၢ်တထံတနိ အံသၣ်ဆိကမိၣ်ဝၣ်လီၤ အီၣ်ဝံၣ်မးဝံၣ်, မၤကိညါ, ထီၣ်, လီၤဘဲမ့ၢ်ဒိၣ်နီၤမ့ၢ်ဝံၣ်ကဲ, လၢဖိဒိၣ်ကၢ်လံၤဟဲလၢပအိၣ်ဒီး, ဟဲကၢ်ယူၤတၢ်, တၢ်ကၢ်ယဲပှၤတၢ်ခါဒုးတၢ်, ဘၣ်လီၤဘဲန့ၣ် လီၤဘဲဒိၣ်ဒိၣ်နီၤဝံၣ်, ဝံၣ်ဝဲ, တၢ်ကၢ်, ဘၣ်လိၣ်တဲလၢၤဘၣ်, ဝံၣ်ကိးထံ, လီၤဘဲဒိၣ်, မုၢ်ထူၣ်န့ၣ် အီၣ်မ့ၤဝံၣ်ဒိၣ်ကတၢၢ်, အီၣ်ဝံၣ်န့ၣ် ဘၣ်ဘိၣ်တမ့ၢ်, မၤဘၣ်ဘိၣ်, တၢ်ကီတၢ်ခဲအိၣ်ဝဲတၢ်ခါန့ၣ်, ယမၢဖါတံၢ်န့ၣ် ယနၢ်ပၢၢ်ယသ့ၣ်ညါအဂ့ၢ်လၢာ်လံအကဲ, တၢ်မၤတၢ်ဒုးအိၣ်ဒီးဒူၣ် လိၣ်ဘၣ်လိၣ်ကိးဘၣ်, တၢ်မၤတတိသးကျီကျီယံၤဘၣ်န့ၣ် တိသးယံာ်ဘျီ, ယံာ်ဘျီယအီၣ်မ့ၤဝံၣ်ဒိၣ်ဒီး, ပှၤဝံၣ်မးနီၤ, ပှၤလီၤဆီန့ၣ်နီၤ, အီၣ်မ့ၤဝံၣ်, အီၣ်မ့ၤဝံၣ်ယဲဒ်, ခဲမုၢ်ဆ့ၣ်အီၣ်ဒီး, ခဲမုၢ်ဆ့ၣ်န့ၣ်မၤကလၢဘၣ်န့ၣ်, လၢဒဲ, လၢဒဲနီၤ, ဒဲကၢ်မနုၤတဲ, ဖီ, လၢတလါလူၤဖီထံ, ကၢ်ဖီအသ့ၣ်ညါ, ဖီဆီခိၣ်ထံ တၢ်ကူဒိၣ်ယၤနမ့ၢ်ဖီဆီခိၣ်ထံလီၤ, ဖုဆံးလၢဘူးဘူး ဒဲကထံ, မုၢ်, တၢ်ကူဒိၣ်မ့ၢ်ဖီခိၣ်, ဆီထံလီၤ, ဆီထံထဲတဲ, ဘၣ်ဒိချီ, ဘၣ်ကိးပလိမုၢ်, ဖုဘၣ်ဒီး, ဖုဘၣ်ဒီး, ဘၣ်ဒီးစးဘၣ်, ယအိၣ်ယမၤအီၣ်ယၤလီၤ, ဆၣ်မုၢ်ထီၣ်သူၣ်တၢ်မနုၤယၤ, ဘၣ်ယဘၣ်, တၢ်ကူတၢ်ဂီၤ တၢ်ကူဒိၣ်လီၤ သူၣ်တၢ်တညီတဒိၣ်ယဘၣ်, ယစဲးဘျီယထုးကထံန့ၣ်, မၤတရံးလၢအါ, အဝဲန့ၣ်ယဘှီတဘၣ်တဒိၣ်ယဘၣ်, ကနဲယကစၢ်ဟံၣ်ဃီန့ၣ် ယဘၣ်ဘှီယပှၤတဃဲၤဒီးပှၤ, ဘၣ်စံၣ်ထီၣ်စံၣ်လီၤလဲၤလိၤ မၤလၢဖိဒိၣ်တဘၣ်ဂီၢ်ဒိၣ်ဒိၣ်ယဘၣ်, ကဲတၢ်ပျၢ်ဒုးဘၣ်ဂီၢ်ပြးနီၤဘၣ်, ဘၣ်ဂီၢ်ပြးဝဲန့ၣ်, အီၣ်တဘၣ်ဒ်လၢဝဲ, ထိၣ်ဃံတကံလိန့ၣ် ပကၢ်န့ၣ် ပအီၣ်လွံၢ်ဂၤန့ၣ်ပှၤ, ပအီၣ်လၢပျီလၢဒဲးလၢတၢ်လူၤခိၣ်လၢလ့ၤခီထံးလၢလ့ၤခိၣ်လီၤနီၤ, တၢ်ကီတၢ်ခဲအိၣ်ယံၤ, မၤဘၣ်ယဘၣ်, ကဲခါန့ၣ်ပအီၣ်မ့ၤဝံၤလံဒီး အဝဲဒၣ်, ယတံၤဖးဒိၣ်တဂၤခံဂၤ, စီၤကျီမူနီၤ, စီၤကျီမူန့ၣ်, အကဲ, ပှၤတၢ်ကိၢ်ဒိၣ်, မၤပ့ၢ်ဘၣ်က့ၤလီၤလီၤ ဝဲတၢ်ကိၢ်လၢလိၣ်ဒီး, တၢ်ကိၢ်ဒိၣ်နီတလါခံလီၤ တၢ်ကိၢ်ဒိၣ်တုၤလီၤဒီး တၢ်အိၣ်မူဒီး မၤတဘၣ်ယၤ, ဟဲကဲထီၣ်သးကဲအံၤလီၤ, အိၣ်ကအံၤ မၤကအံၤလီၤ, တၢ်ကိၢ်လီၤဘၣ်, မၤကအံၤအီၣ်ကအံၤလီၤ မၤတဘၣ်လီၤ ပှၤ, ဘၣ်ဃိးထီၣ်ဂီၤလီၤနီၢ်ကီၢ်န့ၣ်, တၢ်ကိၢ်ဒိၣ်လီၤအဝဲ ဒီးပကမၤတၢ်တၢ်မူဖဲလီၤနီၤ ဒီပုၢ်ဝဲၢ်နီၤ ကွၢ်နီၤအံၤနီၤ အိၣ်ဒၣ်ပအိၣ်လ့ဆီဂီၤဒီး ပအိၣ်လ့ဆီဂီၤ ဒီပုၢ်ဝဲၢ်အိၣ်တၢ်ကဒုနီၤ မုၢ်အဖါတံၢ် အိၣ်တၢ်ကျါအံၤလီၤနီၤ ကွၢ်နီၤ ဟဲမ့ၢ်တံၤဘၣ်ဟဲဟးသ့နီၤ ဟဲဟးကအံၤ အိၣ်တၢ်ကိၢ်တၢ်ဂီၤအိၣ်ကအံၤလီၤ မၤတဘၣ်ယၤဘၣ် တၢ်ကိၢ်အတၢ်ချံအအိၣ်ကအံၤလီၤ bye bye.